တၢ်ထီၣ်သရိာ်စိမိၤဘၣ်ဆၢဘၣ်ကတီၢ်န့ၣ် မ့ၢ်တၢ်လၢအဂ့ၤလီၤ. ဘၣ်ဆၣ်ဟ့ၣ်ပှၤတၢ်အုၣ်က့ၤခီၣ်က့ၤတသ့ဘၣ်. တၢ်ထီၣ်သရိာ်စိမိၤအိၣ်ဒီးတၢ်ပာ်သးလၢအဘၣ်န့ၣ် မ့ၢ်တၢ်လၢအဂ့ၤလီၤ. ဘၣ်ဆၣ်တဟ့ၣ်ပှၤတၢ်အုၣ်က့ၤခီၣ်က့ၤဘၣ်န့ၣ်လီၤ. တၢ်ဘူၣ်တၢ်ဘါအတၢ်ထုးစုနဲၣ်ကျဲန့ၣ် မ့ၢ်တၢ်လၢအဂ့ၤလီၤ. ဘၣ်ဆၣ်ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤတသ့ဘၣ်. တၢ်ဘူၣ်တၢ်ဘါအတၢ်သိၣ်တၢ်သီန့ၣ် မ့ၢ်တၢ်လၢအဂ့ၤလီၤ. ဘၣ်ဆၣ်ဟ့ၣ်ပှၤတၢ်အုၣ်က့ၤခီၣ်က့ၤတသ့ဘၣ်. ပဘၣ်တၢ်အုၣ်က့ၤခီၣ်က့ၤပှၤခီဖျိပနာ်ဝဲဒၣ်လၢကစၢ်ယ့ၣ်ၡူးခရံာ်မၤန့ၢ်ခဲတၢ်လၢပဂီၢ်အဃိန့ၣ်လီၤ. ပဘၣ်တၢ်အုၣ်က့ၤခီၣ်က့ၤပှၤန့ၣ် ခီဖျိပနာ်လၢကစၢ်ယွၤသူၣ်ကညီၤသးကညီၤပှၤအဃိန့ၣ်လီၤ. ပကဲထီၣ်ပှၤခရံာ်ဖိအံၤန့ၣ် တမ့ၢ်လၢပထီၣ်သရိာ်စိမိၤအဃိဘၣ်န့ၣ်လီၤ. ပကဲထီၣ်ပှၤခရံာ်ဖိအံၤန့ၣ် မ့ၢ်ဝဲဒၣ်ခီဖျိပနာ်ဝဲဒၣ်ကစၢ်ယ့ၣ်ၡူးခရံာ်အဃိန့ၣ်လီၤ. တၢ်ထီၣ်သရိာ်စိမိၤမ့ၢ်ဝဲတၢ်နာ်အသူအသးတခါန့ၣ်လီၤ. ဘၣ်ဆၣ်ဒီးတၢ်ထီၣ်သရိာ်စိမိၤန့ၣ် တမ့ၢ်ဝဲဒၣ်ပတၢ်နာ်အဂံၢ်ခီၣ်ထံးတခါဘၣ်န့ၣ်လီၤ.